မုၢ်ဆါလါမ့ၢ်ထီၣ် 24 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် ကၠဲးစဲၣ်ကၠံကီၢ်ဆၣ် ကၠဲးတိၣ်အဝ့ၢ် သုးမီၤစိရိၤအသုးတၢ်လီၢ်ကဝီၤလၢ ဖုက့မူသုးတၢ်လီၢ်ကဝီၤန့ၣ် လါမ့ၢ်ထီၣ် 19 သီအနံၤ KNLA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲသ့ၣ်တဖၣ်အိၣ်ဒီး သုးတၢ်လီၢ်ကဝီၤမၤန့ၢ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိ 31 ဂၤန့ၣ် ဃ့ၢ်စိာ်ဝဲတၢ်စုတၢ်ကဝဲၤ ဝၤနုာ်ဝဲလၢယိၤကီၢ်တခီပၤဒီး ယိၤအပှၤသုးဖိသ့ၣ်တဖၣ်အတၢ်ဖီၣ်န့ၢ်အီၤ အတၢ်ဟံးန့ၢ်အတၢ်စုတၢ်ကဝဲၤဒီး အတၢ်ဟံးအီၤလၢမဲဆီးအဝ့ၢ်တခီပၤဒီး တၢ်ကက့ၤဟံးအီၤလၢကီၢ်ပယီၤတခီပၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိထၢထီၣ်ဃ့ၢ် 31 ဂၤန့ၣ် ကီၢ်ပယီၤတခီပၤ ကညီမုၣ်အသး 35 နံၣ် အိၣ်ဒီးအဃုာ်အသးတဂၤဒီး ခဲလၢာ်ခဲဆ့သၢဂၤ မၤသံကွံာ်ဝဲအိၣ်အဃိ ဘၣ်တၢ်ကဘၣ်ဟ့ၣ်အီၤတၢ်ကမၣ်န့ၣ် ဘၣ်တၢ်ဃ့ထီၣ်အိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ် 19 သီအနံၤ ကၠဲးတိၣ်တခီပၤ တၢ်ဒုးကဲထီၣ်အဃိ ကညီကီၢ်စဲၣ်တခီပၤ သဝီဖိအဂၤ 400 လၢအဘျဲၣ် ဘၣ်ဃ့ၢ်ဝၤနုာ်လၢယိၤကီၢ်တခီပၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ခၠီကီၢ်စဲၣ် တိစၣ်အဝ့ၢ် ဘၣ်တၢ်မၤန့ၢ်အီၤလၢ လါမ့ၢ်ထီၣ် 21 သီအနံၤ ခၠီသုးမုၢ်အပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိအကဲအိၣ်အဂၤ 40 ဒီး မၤန့ၢ်အါထီၣ်ဝဲကျိအခိၣ် 50 အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ရခၢၣ်ကီၢ်စဲၣ် မၠၣ်အူအဝ့ၢ် AA ပှၤသုးဖိသ့ၣ်တဖၣ်မၤန့ၢ်ဝဲဒီး မၠၣ်အူကီၢ်ရ့ၣ် ဘံၣ်ဘၢအရူလီၢ်ကဝီၤအကိးညါပူၤ လၢမုၢ်ဆါအံၤ လါမ့ၢ်ထီၣ် 24 သီ ဂီၤခီ 9 နၣ်ရံၣ် မံးနံး 40 ဆၢကတီၢ် သုးမီၤစိရိၤအသုးကဘီယူၤတစိၤ ဟဲတ့ၢ်လီၤမ့ၣ်ပိၢ်အဃိ ရူအကိးညါပူၤ AA ပှၤသုးဖိဃုဂၤ ဘၣ်ဒိသံကွံာ်ဒီး ဘၣ်ဒိဘၣ်ထံးနးနးသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. ရခၢၣ်ကီၢ်စဲၣ်အကိးညါပူၤ AA ပှၤသုးဖိမၤန့ၢ်ဝဲ ကီၢ်ဆၣ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိတခီပၤ ဟဲတ့ၢ်လီၤမ့ၣ်ပိၢ်ဆူၣ်ဆူၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် KNU သုးက့ခံ ပဲလီၢ်ကဝီၤ တီအူကီၢ်ဆၣ် မၠၣ်ပ့ၣ်ကူအသဝီအကပၤ လါမ့ၢ်ထီၣ် 23 သီ မုၢ်ဃ့ၢ်လီၤ 1 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် ဟဲထီၣ်အဃိ PDF သုးရ့ၣ် 3501 ပှၤသုးဖိ အတၢ်ခးအီၤဒီး တၢ်ဒုးကဲထီၣ်ဒီး သုးမီၤစိရိၤပှၤသုးဖိသံကွံာ် 15 ဂၤ ဘၣ်ဒိဘၣ်ထံးနးနးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတီၢ်ပူၤ သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ ဝၤနုာ်ဝဲလၢသးယၤကိအသဝီ ဟံၣ်ယဲၢ်ဖျၢၣ် ဒီးအူကွံာ်လၢမ့ၣ်အူအိၣ်ပသ့ၣ်ညါဘၣ်န့ၣ်လီၤ. အိၣ်ဝဲဖဲမၠၣ်ပ့ၣ်ကူအသဝီကိးညါပူၤ မဲၢ်လးကးတခီပၤ ကၠွဲဒၣ်အသဝီ က့ၤဂုၤကွံာ်အသးဒီးအပှၤသုးဖိလၢအသံသ့ၣ်တဖၣ်န့ၣ် စီၤဃုာ်ဝဲအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ ဖဲပကိကီၢ်ဒိၣ် ချဲၣ်လွံၢ်ထူၣ်ကီၢ်ရ့ၣ် လါမ့ၢ်ထီၣ် 18 သီ ဂီၤခီ 8 နၣ်ရံၣ်ဆၢကတီၢ် သုးမီၤစိရိၤအသုး ခမရ 307 သုးရ့ၣ်ပှၤသုးဖိ ခးလီၤတၢ်လၢကျိဖးဒိၣ်တဖျၢၣ် လီၤတဲာ်လၢ ကၠ့ၣ်ကၤကိအသဝီကိးညါပူၤ လီၢ်ကဝီၤအသး 66 နံၣ် အူလၢ်သၢ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ်အသီ 20 နံၣ် ကလံၤမုၢ်သဝီမုၢ်လီၤအဃိ ဒိၣ်တၢ်အသဝီဟံၣ်တဖျၢၣ်, ခိၣ်လိာ်သဝီဟံၣ်တဖျၢၣ်, နးတလ့သဝီဟံၣ်ဃိးဖျၢၣ်, ဖၠၣ်သလ့သဝီဟံၣ်သၢဖျၢၣ်ဒီး ကၠီစ့သဝီဟံၣ်နွံဖျၢၣ် ခဲလၢာ်ခဲဆ့ဟံၣ်ဖျၢၣ် 20 ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. လါမ့ၢ်ထီၣ် 21 သီ ဂီၤခီ 7 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤအသုး ခလရ 264 သုးရ့ၣ်ပှၤသုးဖိ ခးလီၤတၢ်လၢ ဟးဝၤစၢ်ကျိဖးဒိၣ် လီၤတဲာ်လၢ အ့ပလးအသဝီပိၢ်ဖးထီၣ်ဒီး လီၢ်ကဝီၤအသး 67 နံၣ် ဒီးအူကၠံ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ဝ့ၢ်တကူၣ် မါတလ့ လ့ၣ်မ့ၣ်အူတိၢ် ဖဲပကိကီၢ်ဒိၣ် ဖၠူကီၢ်ဆၣ် လီၢ်ကဝီၤအကိးညါပူၤ လၢမုၢ်ဆါလါမ့ၢ်ထီၣ် 24 သီ ဂီၤခီ 1 နၣ်ရံၣ် 42 မံးနံးဒီးတုၤလၢ 2 နၣ်ရံၣ် 3 မံးနံးအဆၢကတီၢ် ကညိၣ်ကွ့အဝ့ၢ်ဒီး ညောင်ပင်သာအဝ့ၢ်အကဆူး လ့ၣ်မ့ၣ်အူတိၢ် နီၣ်ဂံၢ် 126 ပတၢ်အသဝီ ကျဲခီ တၢ်လီၢ်ကဝီၤအကပၤ ဘၣ်တၢ်ဒိးမ့ၣ်ပိၢ်အဃိ လ့ၣ်မ့ၣ်အူတိၢ် ဘၣ်ဒိဟးဂီၤကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲဝ့ၢ်တကူၣ်ကီၢ်ဒိၣ် လါမ့ၢ်ထီၣ် 23 သီ ဂီၤခီအဆၢကတီၢ် မ့ၢ်ကလၤဒိၣ်ကီၢ်ဆၣ် ရွှေနံသာအသဝီအဖုကရၢ ပလဲသၢကဝီၤ ပှၤအိၣ်တၢ်ဖိအဟံၣ်အဖျၢၣ် 200 န့ၣ် သုးမီၤစိရိၤအပှၤသုးဖိ ဒီးအပလဲ ဒီးစံၣ်ပ့ၣ် ဒီးကဝီၤသးပှၢ်သ့ၣ်တဖၣ် ဟဲကိးဝဲဒၣ် ပှၤခူၣ်ဟီၣ်ခိၣ်သိလ့ၣ်သ့ၣ်တဖၣ်ဒီး ဘူၣ်ဒိၣ်စၢ်အသိလ့ၣ်သ့ၣ်တဖၣ် မၤဟးဂီၤကွံာ်ဝဲဟံၣ်ခဲလၢာ်ခဲဆ့အဃိ လီၢ်ကဝီၤဝၤအိၣ်တၢ်ဖိအဂၤ 800 လၢအဘျဲၣ် အဝဲသ့ၣ်ကဲထီၣ်အဟံၣ်အဃီတအိၣ်လၢၤဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် နွားထိုးကၠံကီၢ်ဆၣ် သုးမီၤစိရိၤပှၤသုးဖိအဂၤ 30 ခိးဒၣ်လၢ ခဲလၢအသဝီဒီး တဲစံၣ်အသဝီအကပၤ သုးကွၢ်သုးဒီတၢ်တၢ်လီၢ်ကဝီၤန့ၣ် လါမ့ၤထီၣ် 23 သီ ဂီၤခီ 9 နၣ်ရံၣ်ဆၢကတီၢ် နွားထိုးကြီး People Defense Force မြင်းခြံကီၢ်ရ့ၣ် သုးရ့ၣ်လ့ၣ်ပှၤသုးဖိတ့ၢ်လီၤဝဲ မ့ၣ်ပိၢ်လၢ drone သၢဖျၢၣ်ဒီး သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးဃုဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် မိၢ်ယွၤကီၢ်ဆၣ် ကၠံပဒိၣ်အသဝီ သုးမီၤစိရိၤပှၤသုးဖိအိၣ်တၢ်လီၢ်ကဝီၤန့ၣ် လါမ့ၤထီၣ် 21 သီ မုၢ်ဃ့ၢ်လီၤ 2 နၣ်ရံၣ်ဆၢကတီၢ် ဘူတလ့ၣ်ကီၢ်ဆၣ် ပကဖ အပှၤသုးဖိ ဝၣ်လီၤအသဝီ ပကဖ အပှၤသုးဖိ လီၢ်ကဝီၤခံပှၤသုးဖိ စးကလ့အသဝီ ပကဖ အပှၤသုးဖိ လီၢ်ကဝီၤဃိးပှၤသုးဖိပာ်ဖှိၣ်လီၤအသးဒုးဝဲအဃိ သုးမီၤစိရိၤပှၤသုးဖိသံကွံာ် 17 ဂၤအိၣ်ပသ့ၣ်ညါဘၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် ရွှေဘိုကီၢ်ဆၣ် လါမ့ၤထီၣ် 23 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ် နီၣ်ဂံၢ်ဃိး သုးမီၤစိရိၤပှၤသုးဖိ တၢ်သိၣ်လိကၠိလီၢ်ကဝီၤန့ၣ် Federal Revolution Force FRF အပှၤသုးဖိ ရွှေဘိုကီၢ်ရ့ၣ် သုးရ့ၣ် 25 TPC အပှၤသုးဖိ ရွှေဘိုကီၢ်ရ့ၣ် သုးရ့ၣ် 24 ပှၤသုးဖိ ပာ်ဖှိၣ်လီၤအသးလၢခးဝဲလၢ 107 မမ ရှီဒၣ်ဒိ လွံၢ်ဖျၢၣ်အဃိ စခတ နီၣ်ဂံၢ်ဃိးလီၢ်ကဝီၤကိးညါပူၤ လီၤတဲာ်ပိၢ်ဖးထီၣ်ဒီး သုးမီၤစိရိၤပှၤသုးဖိခီၣ်တၢ်ခံဂၤသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် လါမ့ၤထီၣ် 23 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 38 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.